ကလူးခံဂၤတဂၤ, ကလူးအဂၤတဂၤပိာ်ထီၣ်အခံဒီးစံးဝဲဒၣ်, ဘၣ်ဘိဒိၣ်ဖးဒိၣ်လီၤပှီၢ်လံ လီၤပှီၢ်လံ. အဂ့ၢ်ဒ်အံၤ, မၢန့ၢ်လံပှၤကိးကလုာ်ဒဲး အီတၢ်သးဒိၣ်ထီၣ်အစပံးထံ ဘၣ်ဃးတၢ်မၤကူမၤခွါလီၤ. တဟါညါပကမၤလိန့ၣ် ဘၣ်ဘိဒိၣ်ဖးဒိၣ်လီၤပှီၢ်န့ၣ်န့ၣ်, ဘၣ်မနုၤဘၣ်ဘိဒိၣ်ဖးဒိၣ်လီၤပှီၢ်လံန့ၣ်န့ၣ် တၢ်ကလူးတၢတဂၤတၢ်ကစီၣ်န့ၣ် တတူၢ်လိာ်ဝဲဘၣ်မး. ကလူးတၢတဂၤတၢ်ကစီၣ်န့ၣ် ဘူၣ်ထီၣ်ဘါထီၣ်ပှၤလၢတ့လီၤမူခိၣ်ဟီၣ်ခိၣ် ဒီးပီၣ်လဲၣ်တဂၤန့ၣ် ပျံၤယွၤဒီးစံးထီၣ်ပတြၢၤအီၤ တၢ်တကျါန့ၣ် အတမၤဝဲဘၣ်ဘျီန့ၣ် ဘၣ်ဘိဒိၣ်ဖးဒိၣ်လီၤပှီၢ်လီၤ တတူၢ်လိာ်ဝဲဘၣ်အဃိန့ၣ်, ပဝဲနာ်က့သ့ၣ်န့ၣ် ပမ့ၢ်တပျံၤယွၤဘၣ်, ပမ့ၢ်တစံးထီၣ်ပတြၢၤအီၤဘၣ်, ဒီးပမ့ၢ်တဘူၣ်ထီၣ်ဘါထီၣ်ပှၤလၢအတ့လီၤမူခိၣ်ဟီၣ်ခိၣ် ပီၣ်လဲၣ်ထံထီၣ်ပၢၢ်တဂၤဘၣ်န့ၣ် ပလီၤပှီၢ်ဟံၣ်လီၤ. ကစၢ်ခရံာ်ဟဲက့ၤ ပဟးဂီၤယ့လီၤ. အဃိန့ၣ်တဟါညါအံၤန့ၣ် တၢ်မၤလိတၢ်ခီန့ၣ် လၢခံကတၢၢ်အီၤ, မၢန့ၢ်လံပှၤကိးကလုာ်ဒဲး, နကအလီၤပှီၢ်လံနီၤ, အလီၤပှီၢ်လံဒီး အဝဲမၢန့ၢ်လံပှၤကိးကလုာ်ဒဲး အီတၢ်သးဒိၣ်ထီၣ်အစပံးထံ ဘၣ်ဃးဒီးတၢ်အမၤကမူၣ်ကမၣ်ခွါ, အနီၢ်ကီၢ်န့ၣ် အဝဲတမၤပိာ်ထွဲလီၤလၢယ့ဘၣ်, အတကနၣ်ဃုာ်လၢယ့ဘၣ်, အဝဲထီဒါလံ, အဝဲထီဒါလံန့ၣ် အဝဲမၢန့ၢ်ပှၤကိးကလုာ်ဒဲး ထီဒါဒီး အဝဲန့ၣ် ဘၤဘူလိၣ်အတၢ်မၤ, အဃိန့ၣ်ကဲ, အဃိန့ၣ် တဲဒၣ် နီၢ်သးဘၤဘူလိၣ်စပံးထံ ဒီးတၢ်မၤကူမၤခွါစံးတၢ်န့ၣ် မ့ၢ်တၢ်မနုၤလဲၣ်. တဟါညါန့ၣ် တၢ်ဂ့ၢ်တခါအံၤလီၤ. နီၢ်သးဘၤဘူလိၣ်စပံးထံ ဒီးတၢ်မၤကူမၤခွါ မ့ၢ်တၢ်မနုၤလဲၣ်. ကဲ, ကၢ်သိးပကသ့ၣ်ညါအဂီၢ်န့ၣ် ဘၣ်မၤလိ ပှၤဖျါခိၣ် 17, ကလူးလၢကလူးနွံဂၤအကျါတဂၤ လၢအအိၣ်ဒီးလီခီနွံဖျၢၣ်တဂၤ ဟဲဒီးကတိၤတၢ်ဒီးယၤဒီးစံးဘၣ်ယၤ, ဟဲဃီၤတက့ၢ်, ကလူးတဂၤတဲစီၤယိၤဟၣ်မး, ယကဒုးနဲၣ်နၤလၢတၢ်စံၣ်ညီၣ်ဘၣ်ဃးဒီး ဃဲသဲမုၣ်ဖးဒိၣ် လၢအဆ့ၣ်နီၤလၢထံအဖီခိၣ်, ဖဲအံၤဃဲသဲမုၣ်ဖဲအံၤဒုး မတၤတဂၤန့ၣ်ဒုး ပသ့ၣ်ညါလံ. နာ်က့သ့ၣ် ပမ့ၢ်လၢလံာ်စီဆှံဆၢအဂၤ ဒ်သိးဒၤနံးယ့လးန့ၣ် တူၢ်ဝဲတၢ်ကတိၤလၢ နၢၤဖိ, အဝဲန့ၣ် ဃဲသဲမုၣ်လီၤ. နၢၤဖိ, ဆ့ၣ်နီၤ, နမ့ၢ်တၢ်လၢဆၣ်ဖိကီၢ်ဖိ နမ့ၢ်ဒၢးဘျီ န control အီၤန့ၣ်, နၢၤဖိဝဲန့ၣ် control ဝဲဒၣ်ထံအါ, ထံအါ control ဒၣ်ပှၤကညီန့ၣ်, အခီပညီန့ၣ် တၢ်အိၣ်ဖှိၣ်ဝဲအံၤ control ဝဲဒၣ် ပှၤဟီၣ်ခိၣ်ဖိ, ကဲ control ဝဲလံ. ဆၢကတီၢ်ခါ ပဝဲနာ်က့သ့ၣ် ပအိၣ်န့ၣ် ပဟိးကစၢ်ထံလီၤ. ပှၤမ့ၢ်မၤယါန့ၣ်ဒီး ပလဲၤယါန့ၣ်, ပဒိၣ်ပပှၢ်မ့ၢ်ထုးတၢ်သိၣ်တၢ်သီလဲၤယါဒီး လဲၤယါအံၤ, ပှၤမ့ၢ်တဲ ဘၣ်ဆဲးကသံၣ်နီၤ ဆဲး, ဘၣ်အီကသံၣ်နီၤ အီ, ဘၣ်အိၣ်ဘှံးနီၤ အိၣ်ဘှံး, ပတၢ်န့ၣ်ပလဲၤယါယိၤ တၢ်သိၣ်တၢ်သီ လဲၤယါခီယါခီနီၤ ပှၤ control ပှၤမး, ပကၢ်သိးပှၤမၤယိၤသ့ဖိန့ၣ်, ပတၢ်န့ၣ်လဲၤယါအံၤလီၤ. သနာ်က့သ့ၣ်န့ၣ် ဘၣ်ဃးတၢ်စူၢ်တၢ်နာ်ဒုးတမၤဆူၣ်ဝဲဒိၣ်ဒိၣ်မုၢ်မုၢ်ဂၤဒုးဒီး အဝဲန့ၣ်ဂ့ၤတမံၤ, အမ့ၢ်မၤဆူၣ်န့ၣ် ဖးဃ့ၣ်တခါမး. အဃိန့ၣ် တဲဒၣ် နၢၤဖိဝဲန့ၣ် control ဆ့ၣ်နီၤလၢပှၤဂီၢ်မုၢ်လီၤ. ဆၢကတီၢ်ခဲအံၤန့ၣ် ကဲ, မုၢ်ကီၢ်န့ၣ်လၢန့ၣ် မုၢ်ကီၢ်ဆၢဖိ 2 န့ၣ်နီၤ, ဟီၣ်ခိၣ်အစီၤပၤတဖၣ်မၤကမၣ်အသးဒီးအီၤ, အီၤန့ၣ် မုၢ်ကီၢ်န့ၣ် နၢၤဖိန့ၣ်မး, ဃဲသဲမုၣ်ဖးဒိၣ်န့ၣ်မး, ဟီၣ်ခိၣ်အစီၤပၤန့ၣ် ဆၢကတီၢ်ခဲအံၤ ဟီၣ်ခိၣ်အစီၤပၤဒီး စီၤပၤတအိၣ်က့ၤ, ဒီးပဒိၣ်ပပှၢ် ကီၢ်ခိၣ်ကီၢ်နၢ် ကၠီၤလိၣ်ကၠီၤပၤ တၢ်သ့ၣ်တဖၣ်န့ၣ် မၤကမၣ်အသးဒီးအီၤ, ခီပညီန့ၣ် ရ့လိာ်သးဒီးအီၤ, ကဲ ရ့လိာ်သးဒီးအီၤလံ, တၢ်ရ့လိာ်သးလၢ အတစီတဆှံဘၣ်မး, တၢ်အဝဲကဲဃဲသဲမုၣ်, တစီတဆှံ, နရ့ဒီးပှၤအဂၤဒုးကဲထီၣ်က့ၤ အတစီတဆှံဘၣ်န့ၣ်, အဃိန့ၣ် မၤကမၣ်သးဒီးအီၤလံ, အခီပညီန့ၣ် ရ့လိာ်သးန့ၣ်တဘၣ်လၢၤဘၣ်. ပှၤအိၣ်ဝဲဆိးဝဲလၢဟီၣ်ခိၣ်ချၢတဖၣ် ခံဂၤန့ၣ်ရ့လိာ်သးလံ. နာ်က့သ့ၣ် ပှၤအိၣ်လၢဟီၣ်ခိၣ်ချၢတဖၣ်န့ၣ် အီမူၤအသးလၢအတၢ်မၤကူမၤခွါအစပံးထံလီၤ. ဖဲအံၤန့ၣ် အီမူၤအသးန့ၣ် ခီပညီန့ၣ် တူၢ်လိာ်ဝဲန့ၣ်, ပှၤခံဂၤန့ၣ် အတၢ်ရဲၣ်တၢ်ကျဲၤန့ၣ်တဂ့ၤဘၣ်လံ. ပမ့ၢ်တူၢ်လိာ်အတၢ်ရဲၣ်တၢ်ကျဲၤလၢပမူၤ, ပမူၤဖျ့ဘျီန့ၣ် ပတၢ်န့ၣ်ကမၣ်မး ပတသ့ၣ်ညါဘၣ်. ကမၣ်ပသ့ၣ်ညါသ့ၣ် ပကၢ်သိး ပထုးထီၣ်ပသးတန့ၢ်လၢၤဘၣ်. နီၢ်ကီၢ်အဒုးတၢ်ရ့လိာ်သး ကၢ်သိးဒီး ဖဲန့ၣ်အနီၢ်ကီၢ်ဒုး တၢ်အိၣ်ဖှိၣ်ဒီးထံရူၢ်ကီၢ်သဲးသ့ၣ်တဖၣ်န့ၣ် အမၤသကိးတၢ် ဘျီဒီးအဆှၢကမၣ်ဝဲဒၣ် အဆှၢကမၣ်ဝဲဒၣ်ထံဖိကီၢ်ဖိ, ထံဖိကီၢ်ဖိ ဖိဒံ စးလၢဖိဒံဖိသၣ်တုၤလၢသူၣ်က့သးပှၢ်ခဲလၢာ်ခဲဆ့န့ၣ် အဝဲဆှၢကမၣ် တိၢ်လီၤဝဲဒ်န့ၣ် တဲလီၤဝဲဒ်န့ၣ် ပှၤမၤပိာ်ထွဲ, အဃိန့ၣ် ပမ့ၢ်ကွၢ်ဆၢကတီၢ်ခါအံၤန့ၣ် public ကၠိသ့ၣ်တဖၣ်ဒီး လံာ်စီဆှံ ပှၤတသိၣ်လိဘၣ်, လၢအပူၤကွံာ်ဒီးပှၤသိၣ်လိ, လၢပဝဲပှၤကညီအကျါန့ၣ် ပှၤကညီတၢ်ကူၣ်ဘၣ်ကူၣ်သ့ဝဲၤကျိၤသ့ၣ် လံာ်စီဆှံလၢညါပှၤသိၣ်လိက့ၤမ့ၢ်ဧါ, သိၣ်လိ, ပဒိၣ်ပပှၢ်ခါအံၤသိၣ်လိက့ၤဘၣ်, လဲၤကွၢ်လိန့ၣ် ပလဲၤသ့ၣ်ညါဘၣ်, တၢ်ထုးထီၣ်ဝဲက့ၤ တၢ်ဘၣ်ထွဲခဲလၢာ်အံၤန့ၣ် အဒိအဒိတခါဘၣ် တၢ်အါမံၤအကျါန့ၣ် အဝဲတခါ, ကဲအဆၢဖိ 3 လၢဖးအိၣ် 17 လီၤ. ဒီးလဲၤစိာ်ထီၣ်ယၤလၢသးန့ၣ်အပူၤလၢစုပှၤမုၣ်ကနၢ ဒီးယထံၣ်ပိာ်မုၣ်, ပိာ်မုၣ်န့ၣ် ခီဖျိဒိလီၤဝဲ church မုၣ်ကီၢ်န့ၣ်လဲၣ်, ဂဲၤသဲးမုၣ်ဒီးပိာ်မုၣ်ယ့ၣ်လီၤ. နၢၤဖိန့ၣ်ဒီး ပိာ်မုၣ်တၢ်အိၣ်ဖှိၣ်ယ့ၣ်လီၤ. ယထံၣ်ပိာ်မုၣ်တဂၤ ဆ့ၣ်နီၤလၢတၢ်ဒူတၢ်ဃိၤ, တၢ်ဒူတၢ်ဃိၤန့ၣ် ဖဲန့ၣ် အဝဲဆ့ၣ်နီၤဒီး ဆ့ၣ်နီၤလၢရိမ့ၤ, ဆ့ၣ်နီၤလၢ ရိမ့ၤ လၢတၢ်ဒူတၢ်ဃိၤန့ၣ် မ့ၢ်ဖဲန့ၣ် အကဲဒၣ်ရိမ့ၤ, ဂီၤဆူၣ်ကလာ်တဒုအလိၤလၢအပှဲၤဝဲဒီးအမံၤတဖၣ်ဒီး ဘၣ်ဃးတၢ်ဒုၣ်ဒွဲၣ်ယၤဒီး အိၣ်ဒီးအခိၣ်နွံဖျၢၣ်န့ၣ် ဒီးအနၢၤ 30 ဘိန့ၣ် အဝဲ control တၢ်ဃဲဃဲလီၤ. ဖဲန့ၣ်အဒုၣ်ဒွဲၣ်ယွၤတခါ တဲဝဲဒၣ်, အဝဲဆ့ၣ်နီၤလံ control ဝဲဒၣ် state ထံရူၢ်ကီၢ်သဲးလံ, အဝဲဒုၣ်ဒွဲၣ်ယွၤ ကဲ ဒုၣ်ဒွဲၣ်ယွၤဖျၢၣ်အခီပညီယဲလဲၣ်. ဒုၣ်ဒွဲၣ်ယွၤဖဲအံၤန့ၣ် ဖီၣ်ကၠီဖီ လၢအလံာ်တဘ့ၣ်န့ၣ်တဲဝဲဒၣ်, ပျံၤတၢ်တဂ့ၤ, ဖဲပှၤကိးနၤ ပှၤဟံးန့ၢ်ခရံာ်အလီၢ် ပှၤပာ်စီဆှံ တၢ်စီဆှံ အမ့ၢ်ဖျါလၢအထီဒါတၢ်သးခုကစီၣ်သနာ်က့ နပျံၤတၢ်ဘၣ်. အနီၢ်ကီၢ်အမ့ၢ်ဖျါ အဖျါကါန့ၣ်ဒုး မ့ၢ်ယ့ၤ, နာ်က့သ့ၣ် အမ့ၢ်သုဝဲ ထီဒါဝဲဒၣ် တၢ်သးခုကစီၣ်လီၤ. ခဲလၢာ်ခဲဆ့န့ၣ် ထီဒါတၢ်သးခုကစီၣ်, အဃိန့ၣ်ဒီး အသုန့ၣ်သ့ၣ်ညါလီၤသး အသုမၤတၢ်န့ၣ် ထီဒါတၢ်သးခုကစီၣ်. အဃိန့ၣ် နမ့ၢ်ထီဒါတၢ်သးခုကစီၣ်ဒုးဒီး နမ့ၢ်ပှၤလၢ ကတိၤဒုၣ်ဒွဲၣ်တၢ်န့ၣ် ဖဲအံၤန့ၣ် လီဖျါ မးသဲ 23:9 တဲဒၣ် သုတကိးပှၤလၢဟီၣ်ခိၣ်အံၤလၢပၢ်နီတဂၤတဂ့ၤ. အဂ့ၢ်ဒ်အံၤ သုပၢ်အိၣ်တဂၤဃီလၢမူခိၣ်လီၤ. ဖဲန့ၣ်ပၢ်, ပၢ်လၢ ပၢ်အိၣ်ဖျဲၣ်လီၤဘၣ် မိၢ်ပၢ်ဒုး တမ့ၢ်တၢ်တခါန့ၣ်ဘၣ်မး, လၢပှၤအဂၤန့ၣ်ကိးလၢပၢ်, ပှၤကိးလၢ Holy Father, Holy Seer, ပၢ်ဒိၣ်ဧါ ပၢ်ဝဲကညီကိးသူတၢ်ကတိၤမနုၤလဲၣ် ပၢ် ပၢ်, လၢကိးပှၤကန့ၣ်ဘၣ်. လံာ်စီဆှံတဲပှၤယတၢ်န့ၣ်, လံာ်စီဆှံတဲယၤလံ အသုဝဲမ့ၢ်တဒိးကိးလီၤသးလၢပၢ်ဘၣ်ဒီးဝံၤယဲလဲၣ်. အဝဲတမၤ, အဝဲတ ဟးဆှဲးယဲဘၣ်တၢ် လံာ်စီဆှံတဆၢ, ပၢ်, Father မ့ၢ် Father, Holy Father မ့ၢ် Holy Father, ကနၣ်ဝဲမုာ်ဘၣ်နီၤ. ကဲ, အဃိန့ၣ်တူၢ်လိာ်ဝဲ, ဖဲအံၤန့ၣ် ဖဲအံၤန့ၣ်, မုၢ်ကီးလီဖျါခိၣ် 17 နီၤ, ကၢကပၤလၢ 9 န့ၣ် ဖဲအံၤမ့ၢ်သးအိၣ်ဒီးတၢ်ကူၣ်သ့ကူၣ်ဘၣ်လီၤ. အခိၣ်နွံဖျၢၣ်န့ၣ် မ့ၢ်ကစၢၢ်နွံဖျၢၣ်လၢပိာ်မုၣ်ဆ့ၣ်နီၤလၢအလိၤ, ပိာ်မုၣ် တၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်န့ၣ်အိၣ်လၢကစၢၢ်နွံဖျၢၣ်အလိၤန့ၣ် လံာ်စီဆှံတဲပျးဝဲဒၣ်အလီၢ်ကျဲမုာ်နီၢ်, နၢၤဖိ, ကသးမုၣ်ဖးဒိၣ်, ပိာ်မုၣ်, အိၣ်လၢကစၢၢ်နွံဖျၢၣ်အလိၤန့ၣ်, ကဲ, ကစၢၢ်နွံဖျၢၣ်အလိၤန့ၣ် မတၤဒုလီၤ. တၢ်ကိးအီၤလၢ, တဲဒၣ် တၢ်ကိးအီၤလၢကစၢၢ်နွံဖျၢၣ်အလိၤ, လၢမ့ၢ် Vatican City အိၣ်လၢရိမ့ၤအသးကံၢ်ပူၤ, တၢ်လၢ Vatican City ထံကီၢ်တဘ့ၣ်န့ၣ်, ဒ်သိးပသ့ၣ်ညါတ့ၢ်န့ၣ်, အိၣ်သူၣ်ထီၣ်သးလၢရိမ့ၤ အံၣ်တလံၤအဝ့ၢ်ခိၣ်ရိမ့ၤအဝ့ၢ်ပူၤ, အဝ့ၢ်ပူၤန့ၣ် ရိမ့ၤအဝ့ၢ်ဟီန့ၣ် သူၣ်သးလၢကစၢၢ်နွံဖျၢၣ်အလိၤ, အဃိန့ၣ် အတကမၣ်, ပတဲတၢ်တကမၣ်ဘၣ်, နာ်က့ပတဲတၢ်အံၤဒုး ဖျါလၢကထီဒါပှၤအဂၤ, သနာ်က့သ့ၣ် အတကမၣ်ဘၣ်, လံာ်စီဆှံတဲဖျါဝဲဒ်လီၤ, အိၣ်ဝဲဖဲန့ၣ်နီၤ, ဒီးအသုလ့ၤလီၤမး, အသုလ့ၤမး, အသုမတၤလဲၣ် Catholic Encyclopedia အသုလ့ၤတၢ်ပာ်ဖျါတၢ်ကွဲးနီၣ်ကွဲးဃါအပူၤလီၤ. နကွၢ်လီၤ Google သ့ၣ်ကွဲးယါန့ၣ်လီၤ. တဲအနၢၤ 30 ဘိလၢနထံၣ်ဘၣ်အီၤန့ၣ် မ့ၢ်စီၤပၤ 30 ဂၤလၢကန့ၢ်ဘၣ်သါအဘီအမုၢ်, အခီပညီန့ၣ် နၢၤ 30 ဘိန့ၣ် လၢကန့ၢ်ဘၣ်သါဘီမုၢ်န့ၣ်, လၢခံန့ၣ်တၢ်တခါန့ၣ်ကဟဲဒံး, ခီန့ၣ် ကၢ်သိးဒီးဟီၣ်ခိၣ်ဖျၢၣ်န့ၣ် ပဒိၣ်ပပှၢ်တခါဃီန့ၣ် အကဟဲကၢ်သိးဒီး new ကိးလၢ new world order ကဟဲဒံး, ကဟဲဝဲအပိၢ်စၢ်ကၢ်လဲၣ်ဒုးတသ့ၣ်ညါဘၣ်. အပိၢ်စၢ်ကၢ်လဲၣ်န့ၣ် ပမ့ၢ်တသ့ၣ်ညါဘၣ်သ့ၣ် နာ်က့သ့ၣ်ဆၢကတီၢ်ခါအံၤဒုး ဖျါထီၣ်အိၣ်က့ၤ လီဖျါခိၣ် 17 န့ၣ် အိၣ်ဒီးအသးတဖျၢၣ်ဃီ, အဃိန့ၣ် စီၤပၤခဲလၢာ်, စီၤပၤခဲလၢာ် ပဒိၣ်ပပှၢ်ခဲလၢာ် ကီၢ်ခိၣ်ကီၢ်နၢ်ခဲလၢာ် မ့ၢ်အိၣ်ဒီးသးတဖျၢၣ်ဃီန့ၣ်, ဒီးဟ့ၣ်လီၤအဂံၢ်အဘါစိကမီၤလၢ တၢ်ဒူတၢ်ဃိၤ တၢ်ဒူတၢ်ဃိၤလီၤ. တၢ်ခးအဝဲမ့ၢ်သးမ့ၢ်အိၣ်တဖျၢၣ်ဃီခါအံၤဒုး တဂၤတဂၤဒုးထီဒါလိာ်သးဒံးမး ဘၣ်သ့ၣ် vote မဲဒီး တပှဲၤဘၣ်တန့ၢ်ဘၣ်သ့, လၢခံန့ၣ်ဒုးကန့ၢ်နၤ, ကိးဂၤန့ၣ်ကသးလီၤပလိာ်သး ကဲပကမၤတၢ်တခါအံၤ, သးလီၤပလိာ်တဘျီဃီ, မ့ၢ်သးလီၤပလိာ်ဘျီဒ်န့ၣ် အဝဲန့ၣ်ဒ်ဒီး ကကဲထီၣ်ဝဲဒၣ် ပကထံၣ်ဘၣ် ပကစၢ်ယွၤဟဲလီၤလၢ အစိကမီၤလၤကပီၤဒ်ကတုၤလီၤ. ပိာ်မုၣ်န့ၣ် ပိာ်မုၣ်လၢနထံၣ်အီၤန့ၣ် မ့ၢ်ဝ့ၢ်ဖးဒိၣ်လၢအပၢဘၣ်ဟီၣ်ခိၣ်အစီၤပၤတဖၣ်. ပမ့ၢ်ကွၢ်ပိာ်မုၣ် ခဲအံၤဒ်ပတသ့ၣ်ညါအါဘၣ်မး, သနာ်က့သ့ၣ်န့ၣ် ပမ့ၢ်ဃုသ့ၣ်ညါန့ၣ် ပကသ့ၣ်ညါအပၢတၢ်, ကဲ အပၢတၢ်တပၢတၢ်, အဝ့ၢ်ဖးဒိၣ်မုၢ်ကီၢ်န့ၣ် ဖိတဘိန့ၣ်လီၤ. Vatican City ပှၤကိးလၢဝ့ၢ်ဖးဒိၣ် နီၢ်ကီၢ်ပှၤကညီတကထိမးတအိၣ်ဘၣ်. 2025, 2025 ပှၤအိၣ် 500 တဂၤလီၤ. ဝ့ၢ်မ့ၢ်ဝ့ၢ်ဖးဒိၣ်လၢအပၢဘၣ်ဟီၣ်ခိၣ်အစီၤပၤတဖၣ်, ကဲ ပကကွၢ်, ကဲ ပကွၢ်ဖဲအံၤန့ၣ် ယပာ်လီၤတၢ်ဂီၤတခါ, ဖဲ Pope Francis အသံန့ၣ်, မ့ၢ်မဟိဧါ တနံၤညါအံၤ, မဟိနီၤ, အသံန့ၣ်ပှၤဟဲဒီဒူၣ်နၤ, ပှၤတဂၤလၢ အသံနလဲၤဆးမသၣ်အီၤန့ၣ်, အခီပညီန့ၣ် ပှၤတဂၤန့ၣ် ဒီးနၤန့ၣ်ဒုး တၢ်ဘၣ်ထွဲကဘၣ်အိၣ်, မ့ၢ်တဲမုၢ်ဆ့ၣ်မုၢ်ဂီၤတၢ်ကတိၤ နကဘၣ်သ့ၣ်ညါလီၤသးအစှၤကတၢၢ်, နကဘၣ်ရ့လီၤတၢ်ရ့လိာ်သးဘၣ်အိၣ်, ကဘၣ်သ့ၣ်ညါပာ်စၢၤလိာ်သး တၢ်မၤသကိးတၢ်ကဘၣ်အိၣ်တ့ၢ်တမံၤမံၤ, ဖဲ တမ့ၢ် Pope Francis ဘၣ်, Pope သံကိးဂၤဒဲးန့ၣ်, နကွၢ်လၢန့ၣ် ဖဲဒုး အဂၤဒုး သုသ့ၣ်ညါပှၤပှဲၤဂၤလဲၣ်, ဖဲန့ၣ် Donald Trump ဟဲ ပှၤအဂၤသံ, Donald Trump ကလဲၤဆးမသၣ်ပှၤကအိၣ်ကြီဧါ, မ့ၢ် Charlie Kirk ဒုးကအိၣ်ကြီမး, အဝဲလဲၣ်, လၢ Zelensky, Zelensky န့ၣ် လၢ Ukraine ကီၢ်ခိၣ်ဧါ, အိၣ်တကျးဒၣ်လဲၤက့ၤ, ဖဲလၢအထံကီၢ်ဖိတၢ်ဒုးတၢ်ယၤလဲၤလိာ်, တၢ်ဒုးတၢ်ယၤအိၣ် မုၢ်ဆ့ၣ်ဆါမုၢ်နနၤ, လၢန့ၣ် မၤချုးမၤဒါသး, မ့ၢ် နတၢ် ပှၤတၢ်လၢအသံအရ့မ့ၢ်တဒိၣ်နဂီၢ်ဘၣ်န့ၣ် နထံကီၢ်ပူၤတၢ်ဒုးတၢ်ယၤအိၣ် နကလဲၤဟ့ၣ်တၢ်ဆၢကတီၢ် နကလဲၤမၤမလဲၣ်, နကွၢ် ပိာ်မုၣ်န့ၣ် control ဝဲအဃိန့ၣ် ပှၤတကျါအံၤလဲၤ တၢ်ဂီၤဖဲအံၤဒ်န့ၣ် အါတက့ၢ်ယပာ်ဒီးကီၢ်ခိၣ်ကီၢ်နၢ်အါ, ဖဲအံၤန့ၣ် အသုတၢ်ရဲၣ်တၢ်ကျဲၤအိၣ်မး, အဃိန့ၣ် အသုတၢ်ရဲၣ်ကအိၣ် ညူ ဖဲမ့ၢ်ဖးလၢ အညီကတၢၢ်န့ၣ် one world government န့ၣ် အသုတၢ်ရဲၣ်တၢ်ကျဲၤအိၣ်, အသုတၢ်ရဲၣ်တၢ်ကျဲၤအိၣ်အဃိန့ၣ်ဒီး မၤသကိးတ့ၢ်တၢ်လံ, မၤသကိးတ့ၢ်တၢ်လံ, ဖဲအံၤန့ၣ် ဖိ John Paul သံခါ နကွၢ်ဖဲ ကီၢ်ခိၣ် နသုသ့ၣ်ညါပှၤဂၤလဲၣ်, Bill Clinton ဒီး အကဲဝဲဒၣ် အမဲရကၤကီၢ်ခိၣ်လီၢ်လံၤ, George Bush Junior မ့ၢ်ဂ့ၤ George Bush လၢ အဖိမ့ၢ် အဖိ အပၢ်အကဲကီၢ်ခိၣ် အဖိအကဲကီၢ်ခိၣ်, ကီၢ်ခိၣ်လဲၤနၤ, ပှၤတကျါအံၤလဲၤကြီပှၤသံ, ပှၤလဲၤဆးမသၣ်ကြီပှၤ နၢ်ဟူဘၣ်, နၢ်ဟူဘၣ်, အဃိဘၣ်မနုၤအဃိလဲၣ် ပှၤတကျါအံၤမၤသကိးတ့ၢ်တၢ် မနုၤမနုၤမနုၤ ဟီၣ်ခိၣ်ချၢ ပှၤလၢကျိၣ်အါစ့အါ ဖဲန့ၣ်ယတပာ်လီၤဘၣ် Elon Musk တဲ မနုၤတဲ ပှၤလၢတထ့ businessman millionaire billionaire သ့ၣ်တဖၣ်န့ၣ် လဲၤတၢ်ရ့သးအိၣ်ထီဘိလီၤ. ကဲဖဲန့ၣ် ပှၤဂီၤဒုးပတသ့ၣ်ညါခဲလၢာ်ဘၣ်. ကဲဖဲဒုးဖျါဆံဟီတကဲး နမ့ၢ်ကွၢ်ဖဲဒုးပှၤ ကီၢ်ခိၣ်ကီၢ်နၢ်, ကီၢ်ခိၣ်ကီၢ်နၢ်တမ့ၢ်တၢ်အဂၤဘၣ်. အမဲရကၤ ကီၢ်ခိၣ်ကီၢ်နၢ် ဒီးဖဲအံၤဒုး ကီၢ်ခိၣ်ဖဲကီၢ်ခိၣ် မတၤလဲၣ်, ကီၢ်ခိၣ်လီၢ်လံၤတဂၤန့ၣ် Joe Biden မ့ၢ်လဲၤ မနုၤလဲၤနကွၢ်ဖဲန့ၣ်အိၣ်ကိးဂၤဒဲး, ဖဲအံၤန့ၣ် တၢ်လဲၤလဲၣ်န့ၣ်တဂၤ William, Prince William, UK အစီၤပၤဖိ လဲၤခၢၣ်စးလဲၤ Zelensky လဲၤ ပှၤ Iraq ကီၢ်တဂၤ လဲၤဒီဒူၣ်န့ၣ်, အဃိန့ၣ် ပှၤတကျါအံၤ control ပှၤ control တၢ်, အဃိန့ၣ်နမ့ၢ်ကွၢ်န့ၣ် လံာ်စီဆှံတဲဒၣ်န့ၣ် မ့ၢ်မ့ၢ်ဧါ တမ့ၢ်ဧါ မနုၤဧါ ပကသးဒ့ဒီး နကွၢ်လၢပှၤအသံန့ၣ် နလဲၤဘျီဒုဒီး အတၢ်ဘၣ်ထွဲ ဒုးကဘၣ်အိၣ်ဝဲန့ၣ်, အဃိန့ၣ် ပမ့ၢ်တဲလၢ UN, UN မ့ၢ်တၢ်တၢ်ကရၢကရိတခါ ထံကီၢ်ဒီး ဟီၣ်ခိၣ်ချၢဒီဘ့ၣ်ထံကီၢ်ခၢၣ်စးသ့ၣ်တဖၣ်လဲၤဖဲန့ၣ် လဲၤဖဲန့ၣ် လဲၤဖဲန့ၣ် မၤသကိးတၢ်, ကီၢ်ပယီၤမးန့ၣ် လၢညါန့ၣ် ပှၤ secretary န့ၣ် ကီၢ်ပယီၤအူသၣ်န့ၣ်နီၤ, အူသၣ်န့ၣ် လဲၤကဲဝဲ secretary ဒၣ်, အဃိန့ၣ် ထံကီၢ်ခၢၣ်စးန့ၣ် မၤသကိး နီၢ်ကီၢ် ထံကီၢ်ကိးဘ့ၣ်ဒီးမၤသကိးတၢ်န့ၣ်အိၣ်လံ, နာ်က့သ့ၣ်န့ၣ် တၢ်မ့ၢ်မၤဃ့အီၤ မၤဃ့ထီၣ်န့ၣ်ဒုဒီး ကဲထီၣ်လီၤ. တၢ်ရဲၣ်တၢ်ကျဲၤန့ၣ်အိၣ်ဘၣ်စၢၤဃဲဃဲလံ, မၤဝဲတၢ်ဃဲဃဲလံ. လီၢ်ဖဲခိၣ် 17 အဆၢဖိ 4 န့ၣ် ပိာ်မုၣ်န့ၣ် ကူဝဲသိးဝဲဒီးကဲ ပိာ်မုၣ်အံၤန့ၣ် တၢ်အိၣ်ဖှိၣ်တဖုလၢအ control တၢ်သ့ၣ်တဖၣ်အံၤန့ၣ် လံာ်စီဆှံယဲၢ်ထီၣ်ဖျါန့ၣ် ပှၤတကျါအံၤန့ၣ် အလွဲၢ်မနုၤလဲၣ်. ဖဲတၢ်ဂီၤပဒုအိၣ်န့ၣ်နီၤ ပိာ်မုၣ်န့ၣ်ကူဝဲသိးဝဲဒီးတၢ်လုၢ်တကုာ် ကဲ တ တိၢ်နီၣ်ဘၣ်ယဲနီၤ, တၢ်လုၢ်တကုာ်, တၢ်အဂီၤဆှုၣ်ကလါ, ကယဲၢ်ကယဲၢ်သးဒီးထူဒီးတၢ်မျၢ်, ဒီးတၢ်မျၢ်ပလဲ, အိၣ်ဒီးလီခီထူလၢအစုပူၤလၢပှဲၤဒီးတၢ်သးဘၣ်အၢတဖၣ်, လၢအဘၣ်ဃးတၢ်မၤမုၢ်မကွါတဖၣ်လီၤ. ကဲ, လံာ်စီဆှံယဲၢ်ထီၣ်ဝဲဒီးအဘ့ၣ်အကုဒီး အတၢ်အိၣ်ဖျါလၢကၠီ, အိၣ်တၢ်လီၢ်မ့ၢ်လဲၣ် လံာ်စီဆှံယဲၢ်ထီၣ်ပှၤတကျါန့ၣ် ပှၤလၢထီဒါတၢ်န့ၣ် ပှၤန့ၣ်အိၣ်ဖဲန့ၣ် အကူအသိးဒ်န့ၣ်, ကဲ, ဖဲန့ၣ်ပိာ်မုၣ် အကူအသိးဝဲန့ၣ် တၢ်လုၢ်တကုာ်အဂီၤဆှုၣ် ကယဲၢ်သးဒီးထူဒီးတၢ်မျၢ်ဒီးပလဲဒီး အိၣ်ဒီးအလီခီထူ, ပှၤကညီကၢ်အံၤတဂၤန့ၣ်, ပှၤကၢ်အံၤတဖုန့ၣ် ကကဲဒီးမတၤတဖုလဲၣ်. ကဲ, မ့ၢ်ကွၢ်န့ၣ် ခဲအံၤဖိထီၣ်သီတဂၤမး, ဝဲကဲ Pope Leo the 14, 14 ဂၤတဂၤနီၤ, ဖိအကးဆ့ကၤဝါ ဒီးဂီၤအကပၤခံဂၤန့ၣ် bishop, priest, cardinal မတၤလဲၣ်, ဆ့ကၤကၢ်အံၤလီၤ, ဂီၤဂီၤဖိ, လုၢ်တကုာ်ဖိ, အိၣ်အလွဲၢ်ကၢ်အံၤလီၤ. ကဲ, ဘၣ်သ့ၣ်သ့ၣ်န့ၣ် တနီၤတူၢ်လိာ်တဘၣ်, အသု တမံၤတမံၤမး တၢ်ရဲၣ်တၢ်ကျဲၤတမံၤတမံၤ အသုဆ့ကၤန့ၣ် အလွဲၢ်ကၢ်အံၤလီၤ. အသုတဆီတလဲယံၤဘၣ်, လံာ်စီဆှံတဲအသုကၢ်အံၤလံ, နီၢ်ကီၢ်တဲအီၤဖျါလံ, ကအိၣ်တၢ်လီၢ်ဖဲန့ၣ်မနုၤလဲၣ် တဆီတလဲဘၣ်, ကၢ်အံၤလုၢ်တကုာ်, ကၢ်အံၤလီၤ. အမ့ၢ်ဆီတလဲသ့ဒီး ကိးယၤလၢပၢ် Holy Father မ့ၢ်ကိးယၤတဂ့ၤ, မတၤကိးဘူၣ်လီၤ. အဝဲမ့ၢ်အဲၣ်ဒိးဆီတလဲလံာ်စီဆှံ, ဆီတလဲကွၢ် uniform အသုဆ့ကူဆ့ကၤအလွဲၢ်လၢအဂၤမး, ဆီတလဲဘၣ်. ကဲ, အတၢ်ရဲၣ်တၢ်ကျဲၤဒိၣ်ဒိၣ်ထီထီ မ့ၢ်အိၣ်တဘျီဘျီန့ၣ် ဂီၤပာ်ယၤ, လုၢ်တကုာ်, ဂီၤဂီၤဖိ, ကဲ, နကွၢ်န့ၣ် တၢ်ရဲၣ်တၢ်ကျဲၤအိၣ်တဘျီလၢ်လၢ် ဒိၣ်ဒိၣ်ထီထီန့ၣ်, ဒ်သိးဒီးနံၤဒိၣ်နံၤထီ, ဒ်သိးတနွံတဘျီသဲးဒုး မ့ၢ်နံၤဂၤတၢသီတဃုသီဘၣ်သ့ၣ်တကးကဲအံၤကီးန့ၣ်ဒုး, မ့ၢ်တၢ်ရဲၣ်တၢ်ကျဲၤအိၣ်ခဲလၢာ်, ကဲအံၤတဂၤလၢအပတီၢ်တဂၤလၢအလီၢ်အလၤန့ၣ်ဒီး အ uniform အိၣ်ဘၣ်စၢၤဝဲဒၣ်, ဖိဒီးအဝါ, အဝါ, ဒီးအကပိာ်ကပၤသ့ၣ်တဖၣ် တမံၤဂ့ၤတမံၤဂ့ၤမး, ဖိလၢညါဒီး အကဲ cardinal ခါန့ၣ်, ဖိ Leo ကဲ cardinal ခါန့ၣ် လွဲၢ်ကၢ်အံၤလီၤ, ဟံးန့ၢ်ဝဲအလွဲၢ်, အဃိန့ၣ် အိၣ်ဒီးပတီၢ်ပတီၢ်မး cardinal bishop, cardinal priest, cardinal deacon အသိးဒီးတပတီၢ်တပတီၢ် ကူဝဲသိးဝဲဒီးတၢ်လွဲၢ်ဒ်အံၤ, လံာ်စီဆှံယဲၢ်ထီၣ်ပာ်လီၤ. ကဲ မုၢ်ကီၢ်အိၣ်ဒီးလီခီထူ, တၢ်အိၣ်ဖှိၣ်အဂၤလၢအိၣ်ဒီးလီခီထူန့ၣ် ကအိၣ်မနုၤလဲၣ်. ကဲသးလံာ်စီဆှံလီၣ်ဖျါ 17 န့ၣ်မနုၤ, အိၣ်ဒီးတၢ်အိၣ်ဖှိၣ်တဖုလီၤ. အိၣ်ဒီးလီခီထူ, အိၣ်ဒီးတၢ်မျၢ်ပလဲပသ့ၣ် ဖဲထူဖးဒိၣ်ဂၤဘိဂၤဘိ, အဃိန့ၣ် အိၣ်ဒ်လီၤ. ပှၤတဲဝဲန့ၣ် နမ့ၢ်လဲၤလၢ Vatican City န့ၣ်, အဝဲဆွဲလီၤဘၣ်, အဝဲဆွဲလီၤဘၣ်, အသုကၠိပျးဘၣ်ယဲတၢ်အဂီၤတဘ့ၣ်မး ပိာ်မုၣ်တဂၤ ဖီၣ်ဒီးလီခီထူတဖျၢၣ်, ဆ့ၣ်နီၤဖဲန့ၣ် ကၠိပျးဘၣ်ဝဲဒၣ်, ပှၤလဲၤပှၤထံၣ် ပှၤသ့ၣ်ညါတသ့ၣ်ညါသ့ၣ်ညါ အိၣ်ပှၤကၠိပျးတတီတၢ်မဲာ်ညါန့ၣ်, အဃိန့ၣ် အသုတမဲာ်ဆှးဘၣ် ပဖၢလၢသး, သနာ်က့သ့ၣ်တၢ်တခါန့ၣ် တၢ်လၢအလီၤ ဖဲအလွဲၢ်, ပိာ်မုၣ်တဂၤန့ၣ် အကူအသိးအလွဲၢ်သ့ၣ်တဖၣ်န့ၣ် တၢ်လီၤမၢ်အိၣ်တခါ, ဖဲန့ၣ်တၢ်ကိးဒၣ် ပျံၤဘ့ၣ်ဘၣ်အလါ, တၢ်အလါန့ၣ် ဘျူးန့ၣ်, တၢ်အဘျူးန့ၣ် ခီပညီသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤလိာ်, ဘျူးန့ၣ် ကစၢ်ယွၤအတၢ်မၤလိာ်မး, တိၢ်န့ၢ်ကယဲၢ်တၢ်မၤလိာ်, ကဲ တၢ်လၢအခါန့ၣ် အဘျူးတအိၣ်ဘၣ်နီၤ, အသုတၢ်အဘျူးတအိၣ်ဘၣ်, အိၣ်န့ၣ် အလုၢ်တကုာ်အဂီၤ, လုၢ်တကုာ်အဂီၤ, အဘျူးတအိၣ်ဘၣ်, ကဲ ဘျူးဟီန့ၣ် ဒိလီၤဝဲတၢ် ပျံၤယွၤတၢ်တိၢ်န့ၢ်ကစၢ်ယွၤတၢ်မၤလိာ်လီၤ. အဃိန့ၣ်မ့ၢ်ကွၢ်ပှၤလုၢ်တၢ်ဒိၣ်ဆ့ကၤန့ၣ် အိၣ်ဝဲဒၣ်ဒီး ဒ်အဘျူးပၢ်, ကဲအသုဆ့ကၤန့ၣ် အဘျူးတပၢ်ဘၣ်, အခီပညီန့ၣ် တၢ်မၤလိာ်န့ၣ် အသုတပၢနုာ်လီၤဒီးဘျူးတက့ၢ်ဘၣ်လဲၣ်, ဒ်သိးသယိၣ်စီၤယဲန့ၣ်မး, ဒ်သိးဒီးပှၤတနာ်ဘၣ်အဂီၢ်န့ၣ် တမၤဝဲယဲန့ၣ်ဘၣ်လဲၣ်, မၤဝဲဘၣ်, ပၢနုာ်လီၤဝဲဘၣ်. အဃိန့ၣ်ဒီး အသုကစၢ်န့ၣ် ပျီပျီ မ့ၢ်သးတအိၣ်ဘၣ် မ့ၢ်ကန့ၣ်လီၤ. အဃိန့ၣ်ဒီး တၢ်လၢဘျူးဒိလီၤဝဲဒၣ် တၢ်တိၢ်န့ၢ်ကစၢ်ယွၤတၢ်တီတၢ်လိၤနီၤ, တိၢ်န့ၢ်ကစၢ်ယွၤတၢ်မၤလိာ်လီၤ. ကဲ ထူးတီၤမး, နီၢ်ကီၢ်လၢပှၤထူးပှၤတီၤအကျါဒီး အီစထြ့လယါန့ၣ် ပၣ်က့နၤ လၢတနံၣ်န့ၣ် ပှၤတဂၤတၢ်ဟဲနုာ်န့ၣ် ဖဲ 6000 ဘျဲၣ်ဘျဲၣ်, မ့မ့ၢ်လၢဒိၣ်ကတၢၢ်န့ၣ် မီၢ်နၤခိၣ်တဂၤန့ၣ် သနာ်က့သ့ၣ်န့ၣ် ပှၤလၢ တၢ်လၢ Vatican Bank တခါအံၤဒီး အိၣ်ဒီး Vatican န့ၣ် တၢ်အိၣ်တစဲးဝဲလဲၣ် ထံကီၢ်ပူၤအိၣ်တပြဲးဒီး အအိၣ်ဒီးအစ့ယံၤ အိၣ်ဒီး bank ယံၤ, သနာ်က့သ့ၣ် bank တခါအံၤဒီး ပှၤလဲၤစံးတသ့ဘၣ် မ့ၢ်စ့အိၣ်ထဲလဲၣ်ထဲလဲၣ် ပှၤလဲၤစံးတဘူၣ်ဘၣ်, ပှၤလဲၤစ့တသ့ယံၤဘၣ်, ပှၤတပျဲၤ တဒိးန့ၢ်ဘၣ်တၢ်ပျဲၤယံၤဘၣ်. အသုအိၣ်ဒီး Vatican Bank က့, အဃိန့ၣ်ဒီး နီၢ်ဒုးပှၤတဂၤဒ် စ့အိၣ်ဒီဒူၣ်ဒီထၢ မၤတလဲၤမၤတကၠီ, ပှၤတဂၤဒ်စ့အိၣ်ဒီဒူၣ်ဒီထၢ, ဒီး အါတက့ၢ်ပှၤကညီတနီၤနီၤလၢကျိၣ်အါစ့အါန့ၣ် ပာ်ဝဲဒၣ်န့ၣ် နကပာ်လၢ bank အဂၤ လၢ Commonwealth Bank နကပာ်လၢ ကၠီသိးဒီးတဂၢၢ်တကျၢၤမး, ကၠီသိးဒီးနတၢ်ထူးတၢ်တီၤ နကျိၣ်နစ့အိၣ် တၢ်ကိၢ်တၢ်ဂီၤကလီၤစှၤ နဘၣ်လဲၤပာ်လၢ Vatican Bank န့ၣ်, နမ့ၢ်လဲၤပာ်ဖဲန့ၣ် ဖျါလၢ ပှၤမၤလီၤမၢ်နတၢ်တန့ၢ် နလဲၤမၤသကိးတၢ်လၢ Vatican Bank န့ၣ်မး, နလဲၤ create an account နမၤသကိးတၢ်န့ၣ် အဝဲန့ၣ် အိၣ်ဂၢၢ်အိၣ်ကျၢၤ, အသုတၢ်ရဲၣ်တၢ်ကျဲၤယါန့ၣ်အိၣ်, အါတက့ၢ်ပှၤလၢကျိၣ်အါစ့အါသ့ၣ်တဖၣ်န့ၣ်လဲၤ တ့ထီၣ်ဝဲမၤသကိးတၢ်ဖဲ အိၣ်ဝဲဒၣ် ထံၣ်စ့ထီၣ်စ့လီၤဧါ, မ့တမ့ၢ်ဘၣ်န့ၣ် ကျိၣ်စ့နီၤ, တဘျီတခီၣ် နစ့နအခီၣ်အိၣ် နစ့လီၤမး နအိၣ်နခးတဘ့ၣ်, ကဲတၢ်ဟီၣ်ခိၣ်ချၢတဲယၤန့ၣ် ကဲထီၣ်သးအိၣ်မး, စ့အိၣ်အိၣ်တခးတဘ့ၣ် တၢ်ပူၤတၢ်လီၤမၢ်လၢ အဃိန့ၣ် ပှၤဘၣ်ယိၣ်တဲယၤအိၣ်န့ၣ် ပှၤလၢလဲၤမၤသကိးတၢ် လဲၤပၢနုာ်ဒီးစ့လၢ Vatican Bank န့ၣ်အိၣ် ကဲ လၢပျၢၤခိၣ် 17 အဆၢဖိ 2 န့ၣ် ဟီၣ်ခိၣ်စီၤပၤမၤကမၣ်မၤခွါဒီးအီၤ, ဒီးအိၣ်ဝဲဆိးဝဲလၢဟီၣ်ခိၣ်ချၢ အီမူအသးဒီး အဃိန့ၣ် ဟီၣ်ခိၣ် အဝဲသိၣ်လီၤသီလီၤတၢ်သ့ၣ်တဖၣ်န့ၣ် ဖဲန့ၣ် အစပံးထံ အီမူအသးဒီး စပံးထံ ဘၣ်ဃးတၢ်မၤမုာ်မၤခွါန့ၣ် အတၢ်သိၣ်လီၤသီလီၤတၢ်ကမၣ်သ့ၣ်တဖၣ်န့ၣ် ပှၤ ဟီၣ်ခိၣ်စီၤပၤသ့ၣ်တဖၣ်တူၢ်လိာ် ဟီၣ်ခိၣ်စီၤပၤသ့ၣ်တဖၣ်တူၢ်လိာ်ဘျီဒီး ဟီၣ်ခိၣ်ချၢပှၤကညီ အၢထီၣ်သီထီၣ်ဝဲ ဒိၣ်ထီၣ်ဝဲ နးထီၣ်ဝဲန့ၣ် ပှၤတကျါအံၤတၢ်အိၣ်ဆၢကမၣ်တၢ်ဒီး ဆၢကမၣ်တၢ် နာ်က့သ့ၣ်ဖဲအံၤန့ၣ် အမံၤကွဲးအသးလၢအမဲာ်တူၢ်ခိၣ်တၢ်ခူသူၣ် 17 ဆၢဖိ 5 န့ၣ် ပှၤ လံာ်စီဆှံယဲၢ်ထီၣ်မံၤ အမံၤကွဲးအသးလၢအမဲာ်တူၢ်ခိၣ်တၢ်ခူသူၣ် ဘၤဘူလိၣ်ဖးဒိၣ် ပှၤဃဲသၢမုၣ် ဟီၣ်ခိၣ်တၢ်သးပှၢ်တဖၣ်အမိၢ် အမိၢ်မ့ၢ်အိၣ်န့ၣ် အဖိမုၣ်တအိၣ်ယၤ, ဖိမုၣ်အိၣ်လီၤ. မိၢ် နာ်က့သ့ၣ်န့ၣ် အသုန့ၣ် ပှၤကိးလၢဒီပုၢ်ဝဲၢ်တအဲၣ်ဘၣ်, တၢ်လၢ Vatican Roman Catholic Church အသုတကဲတကိး အသုတမ့ၢ်အမိၢ်, တမ့ၢ်ဒီပုၢ်ဝဲၢ်, ဝဲကဲတၢ်အမိၢ်လီၤ. ကဲ ဖဲအံၤန့ၣ် Benedict ပှၤဖိကျါဒ်သံလံ, တၢ်အိၣ်ဖှိၣ် တဲဝဲဒၣ် Benedict တဲဝဲ တၢ်အိၣ်ဖှိၣ် Catholic မ့ၢ်ဝဲ ပှၤစူၢ်က့ၤနာ်က့ၤတၢ်ခဲလၢာ်အမိၢ်, သူဝဲတၢ်ကတိၤဒံး, ပဝဲဒၣ်အံၤန့ၣ် ပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ်အမိၢ်, ဘၣ်မနုၤဃိလဲၣ်န့ၣ် တၢ်အိၣ်ဖှိၣ်ပှၤခရံာ်ဖိ တၢ်အိၣ်ဖှိၣ်ခဲလၢာ်န့ၣ် ဟးထီၣ်လၢပပူၤ, တမ့ၢ် လၢညါန့ၣ်အိၣ်ပူၤဃီလီၤ အဟးထီၣ်လၢပပူၤ, အဃိန့ၣ် ကၢ်သိးဒီးပမ့ၢ်တဲ ကၢ်သိး KNU ယၤ အကိးယဲလီၤ ကရၢမိၢ်ပှၢ်, မ့ၢ်ဧါ, တၢ်ကရၢကရိအဂၤန့ၣ်ဒုးဒီး ဟးထီၣ်ဖဲန့ၣ်ဒီး တမ့ၢ်တၢ်အမိၢ်ပှၢ်ဘၣ်, အမိၢ်ပှၢ်န့ၣ်လၢတၢ်ခိၣ်သ့ၣ်တခါန့ၣ် အသုနာ်က့ကိးသး, တၢ်အိၣ်ဖှိၣ်ခဲလၢာ်မ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ခဲလၢာ်အမိၢ်, ပှၤလၢတအိၣ်ဘၣ်ဒီးတၢ်အိၣ်ဖှိၣ်ဒ်မိၢ်အသိးဘၣ်ဒီး ပှၤတန့ၢ်သါဘၣ်ပၢ်နီတဂၤဘၣ်. သုမ့ၢ်ထဲမၤသကိးတၢ်ပှၤဒ်န့ၢ်တၢ်မူထံယိာ်ဘၣ်, ကန့ၣ်ယ့မး, အဃိန့ၣ် အသုအၢၣ်လီၤအီလီၤ ဒူဒူလီၤတခါ နကိးသး အဝဲ ပှၤခရံာ်ဖိကဒဲကဒဲ ပကိးသးဒီပုၢ်ဝဲၢ် ဝဲဒၣ်ဒီပုၢ်ဝဲၢ်ဒ်သိးသိးလီၤ, နလဲၤကိး နဒီးပှၤဒီပုၢ်ဝဲၢ်လီၤ အဲၣ်ဝဲဘၣ်, ဝဲဒၣ်မိၢ်, သုကျါဖိမုၣ် သုကျါဖိမုၣ်, သုဟီကဒဲကဒဲဒီပုၢ်ဝဲၢ်, အဃိန့ၣ်ဖဲအံၤန့ၣ် တၢ်ကွဲးနီၣ်ကွဲးဃါခး ခရံာ်ကစၢ်ဒုးအိၣ်ထီၣ်တၢ်အိၣ်ဖှိၣ်ထဲတဖုဧိၤ, နီၢ်ကစၢ်ခရံာ်တၢ်အိၣ်ဖှိၣ်ဒုးမ့ၢ် တဖုလီၤဟီၣ်ခိၣ်ချၢ, ဟီၣ်ခိၣ်ချၢနမ့ၢ်ကွၢ် Google န့ၣ် အိၣ်တၢ်အိၣ်ဖှိၣ်အိၣ်စှၤလီၤ, 45,000, တၢ်ကသ့ၣ်လၢတၢ်45,000 န့ၣ် အိၣ်အမ့ၢ်အတီန့ၣ်အိၣ်တဖုလဲၣ်, ကစၢ်ခရံာ်တၢ်အိၣ်ဖှိၣ်န့ၣ် အိၣ်ထဲတဖုဧိၤ အဝဲသုအၢၣ်လီၤက့ၤ, ပှၤန့ၢ်ဘၣ်တၢ်ဂ့ၢ်ခီ တၢ်အိၣ်ဖှိၣ် တဲဒၣ် Roman Catholic Church အံၤလီၤ. ပန့ၢ်ဘၣ်တၢ်ဂ့ၢ်ခီၣ်က့ၤခီဖျိ ပမ့ၢ်က့ၤပာ်ဖှိၣ်ပသးဖဲန့ၣ်ဘၣ် ပန့ၢ်ဘၣ်တၢ်အုၣ်က့ၤခီၣ်က့ၤအဝဲန့ၣ် မိၢ်, အဃိန့ၣ် အသုတၢ်အၢၣ်လီၤအီလီၤအိၣ်, ကဲ ဖဲအံၤန့ၣ် အသုတၢ်အၢၣ်တၢ်ကျဲၤအိၣ်တခါ, တၢ်အိၣ်ဖှိၣ် ကိးဝဲဒၣ်မုၣ်ကီၤလၢ အိၣ်ဒီးအဖိမုၣ်ယၤ, အိၣ်ဒီးအဖိမုၣ်သ့ၣ်တဖၣ်န့ၣ် ကက့ၤပာ်ဖှိၣ်ဝဲတပူၤဃီ, အသုတၢ်ရဲၣ်တၢ်ကျဲၤအိၣ် ကိးဝဲဒၣ် ecumenical, ecumenical န့ၣ် တၢ်အိၣ်ဖှိၣ်ဟီၣ်ခိၣ်ချၢခဲလၢာ် ပာ်ဖှိၣ်တၢ်ကရၢကရိအိၣ်တခါ, ပမၤသကိးတၢ်အိၣ်, တဘျီတခီၣ်ပနၢ်ဟူလၢ SD နာ်က့သ့ၣ် ပမၤသကိးလဲၤ join အိၣ်ပူၤ, ပနၢ်ဟူဘျီဘျီ မ့ၢ်တမ့ၢ်မ့ၢ်သ့ၣ်ညါဘၣ်, ကဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အသုတၢ်ရဲၣ်တၢ်ကျဲၤယါန့ၣ်အိၣ် ကဲ, အဃိန့ၣ် ကဲ, တၢ်သးဘၣ်အၢစံးတၢ်န့ၣ်မ့ၢ်တၢ်မနုၤလဲၣ်. ဖဲတၢ်သးဘၣ်အၢစံးတၢ်န့ၣ် ပကကွၢ်လၢပှၤအံၣ်စရ့လးဖိလၢညါန့ၣ် ခံကွဲးနီၣ်တၢ်ခိၣ် 36 အဆၢဖိ 14 န့ၣ် ပှၤလုၢ်တၢ်အခိၣ်တဖၣ်, ပှၤလုၢ်တၢ်အခိၣ်တဖၣ် တမ့ၢ်ပှၤဖိသၣ်ဘၣ်နီၤ, ပှၤလုၢ်တၢ်အခိၣ်တဖၣ်, ပှၤအိၣ်မူခဲလၢာ် မၤကမၣ်ထွဲပှၤကလုာ်တဖၣ်အတၢ်သးဘၣ်အၢခဲလၢာ်ခံ အအါကလဲာ်, မၤဘၣ်အၢယွၤအဟံၣ်လၢပှၤစီဆှံလၢယရူၤၡလ့ၣ်အပူၤ, အဃိန့ၣ် ယွၤပှၤဃုထၢ နလဲၤမၤသကိးတၢ်ဒီး ပှၤကလုာ်တၢ်သးဘၣ်အၢ ပှၤကလုာ်အဂၤ တၢ်စူၢ်တၢ်နာ်သ့ၣ်တဖၣ် နလဲၤတူၢ်လိာ် နဟဲက့ၤကၠီၤလၢ နတၢ်အိၣ်ဖှိၣ်ပူၤ, တၢ်ဟီၣ်ခိၣ်အလုၢ်အလၢ်သ့ၣ်တဖၣ် နဟဲက့ၤကၠီၤတၢ်အိၣ်ဖှိၣ်ပူၤ, အဝဲန့ၣ် တၢ်န့ၣ်တၢ်သးဘၣ်အၢ, ကဲတၢ်သးဘၣ်အၢ, တဲဒၣ်ယွၤအပၢ်ကစၢ်မၢလီၤတၢ်ကလုာ်တဖၣ်လၢအစုပူၤ ဒီးဂဲၤဆၢထၢၣ်အဂီၤဒီးမၢလီၤတၢ်ဒီး အဂ့ၢ်ဒ်အံၤ, သးကညီၤပှၤဂီၢ်မုၢ် ကစၢ်ယွၤမၢလီၤပှၤဒ်ပှၤမၤယဲလီၤ. ဘၣ်ဆၣ်ဒီးအဝဲသ့ၣ်ဒုၣ်ဒွဲၣ်ယွၤအကလူး ဒီးတပာ်ကဲဘၣ်အကလုၢ်ကထါဘၣ်. တုၤယွၤအသးထီၣ်ဘၣ်ပှၤဂီၢ်မုၢ် ဒီးမၤဘျါက့ၤအီၤတအိၣ်ဘၣ်. အဃိန့ၣ်ဒီး ပှၤတကျါန့ၣ် မၤသးဘၣ်အၢ တၢ်သးဘၣ်အၢယွၤ ဖဲန့ၣ် ပှၤလၢအဃၣ်ကွံာ်အနၢ်ဒ်သိး အသုတနၢ်ဟူတၢ်သိၣ်တၢ်သီတဂ့ၤန့ၣ် အတၢ်ထုကဖၣ်ကဲလၢတၢ်သးဘၣ်အၢလီၤ. အဃိန့ၣ် ပမ့ၢ်တတိၢ်န့ၢ် လဲၤဒ်ကစၢ်ယွၤတၢ်သိၣ်တၢ်သီအသိးဘၣ်ဒီး တၢ်ထုကဖၣ်ကဲတၢ်သးဘၣ်အၢအဃိန့ၣ် ပတတူၢ်လိာ်ကစၢ်ယွၤဘၣ် အတၢ်သိၣ်တၢ်သီဘၣ်. ဖဲအံၤန့ၣ် ကစၢ်ယွၤတဲဒၣ် နမ့ၢ်ပှၤစီဆှံတကလုာ်လၢယွၤသုကစၢ်အဂီၢ်, ယွၤဃုထၢသု ဒ်သိးသုကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်အဂီၢ် လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. အဃိန့ၣ် ယွၤဃုထၢသုလံ. ကစၢ်ယွၤဟ့ၣ်ပလီၢ်သုန့ၣ် အီတၢ်သးဘၣ်အၢနီတမံၤတဂ့ၤ. ခီန့ၣ် အီတၢ်သးဘၣ်အၢနီတမံၤတဂ့ၤ. အီဝဲလဲၣ် အီတၢ်သးဘၣ်အၢနီတမံၤတဂ့ၤ. မ့ၢ်တဲတၢ်ကတိၤဂၤဒီး တူၢ်လိာ်လၢတၢ်လၢ အတဘၣ်ဃးဒီးယွၤ တၢ်လၢယွၤသးဘၣ်အၢသ့ၣ်တဖၣ်န့ၣ် တူၢ်လိာ်တဂ့ၤ. တၢ်သိၣ်တၢ်သီလၢတဂ့ၤတဝါ ကမၣ်သ့ၣ်တဖၣ်န့ၣ် တူၢ်လိာ်တဂ့ၤ. မ့ၢ်တဲယၤန့ၣ် တကပၤယဘၣ်. ဖဲန့ၣ် တၢ်သးဘၣ်အၢ ပက့ၤကွၢ်လၢနီၢ်ခိ နီၢ်သးတၢ်သးဘၣ်အၢတခါလီၤ. သၢမိၤၡ့ 11 န့ၣ် ယွၤကတိၤတၢ်ဒီးစီၤမိၤၡ့စီၤအၤရိၣ်ဒီးစံးဘၣ်အီၤ, ကတိၤတၢ်ဒီးပှၤအံၣ်စရ့လးဖိဒီးစံး, အအံၤမ့ၢ်ဆၣ်ဖိကီၢ်ဖိလၢသုကဘၣ်အီၣ်, ကယဲၢ်ဆၣ်ဖိကီၢ်ဖိလၢအကျါန့ၣ်လီၤ. ကယဲၢ်လၢအမၤသ့ၣ်ဖးအခီၣ်ဒီးအခီၣ်သ့ၣ်ဖး ကလူးအီၣ်အဆၣ် လၢဆၣ်ဖိကီၢ်ဖိတမံၤလၢ်လၢ်န့ၣ် သုကအီၣ်ဘၣ်. အဃိန့ၣ် ဆၣ်ဖိကီၢ်ဖိလၢအကဆှီ, အကဆှီန့ၣ် ဆၣ်ဖိကီၢ်ဖိအကလီၤအီၣ်ဆၣ်တခါ, ဒီးအခီၣ်သ့ၣ်ဖး, အခီၣ်သ့ၣ်ဖး, တၢ်န့ၣ်အီၣ် ခံခါမ့ၢ်အိၣ်မးမးအီၣ်, မ့ၢ်အိၣ်တခါတခါဒီး ကဲ, ဆူညါတကုာ်ဒီး ဘၣ်ဆၣ်ဒီးအံၤမ့ၢ်တၢ်လၢ အကလူးအီၣ်အဆၣ်မ့ၢ်ဂ့ၤ, တၢ်လၢအမၤသ့ၣ်ဖးအခီၣ်မ့ၢ်ဂ့ၤ, သုတဘၣ်အီၣ်အီၤန့ၣ်မ့ၢ်ကီၤလၤအူ, ကီၤလၤအူဒီး အကလီၤအီၣ်ဆၣ်နာ်က့သ့ၣ် အခီၣ်တသ့ၣ်ဖးဘၣ်နီၤ, အခီၣ်မ့ၢ်တသ့ၣ်ဖးဘၣ်. အဂ့ၢ်ဒ်အံၤ ကလူးအီၣ်အဆၣ်ဘၣ်ဆၣ်ဒီး တမၤသ့ၣ်ဖးအခီၣ်ဘၣ် မ့ၢ်တၢ်သးဘၣ်အၢလီၤ. ကီၤလၤအူ, ကီၤလၤအူအညၣ်န့ၣ်ပှၤအီၣ်အိၣ်မး, နာ်က့သ့ၣ်ဒုဒီး အီၣ်န့ၢ်ဘၣ်. ကဲ ဆးဖးလီၤ. ပမ့ၢ်တဲဆးဖးန့ၣ် ပှၤကညီကီၢ်လၢဆးဖးဝဲတထံၣ်တဘျီအံၤဘၣ်, တၢ်တကျါအံၤ နကွၢ်လီၤဂာ်မနုၤလဲၣ်. တဲဒၣ်တၢ်တကျါအကလီၤဆၣ် တဲဒၣ်ဆးဖးလီၤ. အဂ့ၢ်ဒ်အံၤ ကလူးအီၣ်ဆၣ်ဘၣ်ဆၣ် တမၤသ့ၣ်ဖးဘၣ်အခီၣ်ဘၣ် မ့ၢ်တၢ်တကဆှီဘၣ်လၢသုဂီၢ်လီၤ. အဝဲဆးဖး ပှၤကညီကီၢ်ဆးဖး မ့ၢ်တနၢ်ဟူဘျီယၤ ကဲ, အဂၤတခါယုၢ်လီၤ. ဖဲန့ၣ် ပှၤကညီယုၢ် ပဒဲ, နကပဒဲန့ၣ်အီၣ်န့ၢ်ဘၣ်နီၤ. ယုၢ်လီၤ. အဂ့ၢ်ဒ်အံၤ ကလူးအီၣ်ဆၣ်ဘၣ်ဆၣ် ပဒဲန့ၣ်ကလီၤအီၣ်ဆၣ်, တမၤသ့ၣ်ဖးအခီၣ်ဘၣ်, အခီၣ်တသ့ၣ်ဖးဘၣ်, အခီၣ်တမံၤယဲၢ်, အဝဲန့ၣ်မ့ၢ်တၢ်သးတကဆှီဘၣ်. အဃိန့ၣ် တၢ်အီၣ် တၢ်လၢအသးဘၣ်အၢ ထိၣ်လီၤ အဝဲဒုးတဆ့လီၤ. အဂ့ၢ်ဒ်အံၤ မၤသ့ၣ်ဖးအခီၣ်ဘၣ်ဆၣ်, မၤသ့ၣ်ဖးအခီၣ် အခီၣ်သ့ၣ်ဖးမး, အခီၣ်သ့ၣ်ဖးကနၤ, တကလူးအီၣ်အဆၣ်ဘၣ်, အဝဲန့ၣ်တၢ်တကဆှီဘၣ်လၢအဂီၢ်ဘၣ်. အညၣ်န့ၣ်သုတအီၣ်တဂ့ၤ, အစိၣ်န့ၣ်သုတထိးတဂ့ၤ, ဖီၣ်တဂ့ၤထီၣ်တဂ့ၤ. အဝဲန့ၣ် အီၣ်န့ၣ်တၢ်တဂ့ၤထီၣ်တဂ့ၤ, တၢ်ဂ့ၢ်တၢ်ဂ့ၢ်တအိၣ်မး. ကဲ ပှၤလၢ အဃိန့ၣ် ပှၤလၢအတဃ့ဘၣ် ဝံယၡါယၤတဲဒၣ် ပှၤလၢအတဃ့ဘၣ်, အတဃ့ဘၣ်တၢ်လၢယၤဘၣ်န့ၣ် သံကွၢ်ယၤ, ပှၤလၢအတဃုဘၣ်ယၤန့ၣ် ထံၣ်န့ၢ်ယၤလီၤ. ယစံးလၢပှၤတကလုာ်လၢအတကိးထီၣ်ယမံၤ ကွၢ်ကွၢ်ယၤလီၤ, ကွၢ်ကွၢ်ယၤလီၤ. ပှၤသ့ၣ်တဖၣ်လၢ ယယူာ်ထီၣ်ယစုသ့တနံၤကျၢၤဆူပှၤပူထီၣ်တၢ်တကလုာ်လၢအပူၤကျဲတဂ့ၤဘၣ်. ဖဲအတၢ်ဆိကမိၣ်တၢ်ဒၣ်ဝဲ ဘျီဒုဒီး ဒ်ပှၤတကလုာ်လၢအမၤသးထီၣ်ယၤတထံၣ်ဃီလၢယမဲာ်သၣ်အပူၤ, လၢအလုၢ်တၢ်လၢသးသၣ်အလီၢ်အပူၤ, လၢတဆိၣ်ကဲၤတၢ်နၢမူလၢ လၢအအုၣ်ခဲတဖၣ်အဖီခိၣ်, လၢအဆ့ၣ်နီၤလၢတၢ်သးခိၣ်အပူၤ, လၢအအိၣ်သီတနၤကျဲၤလၢတၢ်အိၣ်ပူၤ, လၢအအီၣ်ထိးညၣ်ဒီးတၢ်တကဆှီဘၣ်, အကသူအိၣ်ဝဲလၢအသပၢၤပူၤ, ပှၤသ့ၣ်တဖၣ်န့ၣ်တၢ်တကဆှီဘၣ်. ကဲ ပှၤတဖၣ်အံၤကဲထီၣ်ယဲလဲၣ်. ပှၤလၢအစံးဆၢထၢၣ်လၢတပူၤဒၣ်, သုဘူးသုသးသုယအိၣ်တဂ့ၤ, အဂ့ၢ်ဒ်အံၤ, ယမ့ၢ်ယစီဆှံန့ၢ်နၤတက့ၢ်လီၤ. အဝဲသ့ၣ်တဖၣ်န့ၣ် မ့ၣ်အူခုၣ်အနါဒ့ပူၤ မ့ၣ်အူလၢကအီၣ်ဝံၤတၢ်သ့တနံၤကျၢၤလီၤ. ပှၤတကျါန့ၣ်ဒုး ပှၤလၢအီၣ်တၢ်သ့ၣ်တဖၣ်န့ၣ် ကစၢ်ယွၤကစံၣ်ညီၣ် မ့ၢ်တဲလၢတၢ်ကတိၤအဂၤန့ၣ်, ပှၤတကျါန့ၣ်ဒုး အီၣ်တၢ်ယၤန့ၣ်ဟဲဘူးတဂ့ၤ, တၢ်အီၣ်တၢ်အီသ့ၣ်ဒီးကစၢ်ယွၤတၢ်ဘၣ်ထွဲအိၣ်က့ၤနၤ. ကဲ ခွံန့ၣ် အအံၤမ့ၢ်တၢ်လၢသုကအီၣ်ဘၣ် ကဲလၢညၣ်အဖှဲးဒီး လၢထံတၢ်ထံကျါအဖှဲးဒီး တၢ်လၢအအိၣ်လၢထံကျါခဲလၢာ်လီၤ. ကဲ တၢ်လၢထံကျါခဲလၢာ် အီၣ်န့ၢ်န့ၣ် တၢ်မနုၤသ့ၣ်တဖၣ်လဲၣ်. ကယဲၢ်တၢ်လၢအအိၣ်ဒီးအဒံးဒီးအတဒံလၢထံကျါ အဃိန့ၣ် အိၣ်ဒီးအသဘျ့း ဒီးအသဒ့းန့ၣ် အ fin န့ၣ် တၢ်တခါန့ၣ်မး အဖီခိၣ်ဖီလာ် အကလဲၤအရူဧါ, အရူ တၢ်ကျါန့ၣ် ခံခါမ့ၢ်အိၣ်န့ၣ်အီၣ်, အိၣ်လၢထံကျါန့ၣ် မ့ၢ်အိၣ်တခါဒီးအီၣ်တဂ့ၤ, အရူအိၣ်, အတဒံးအိၣ်, ဒီးအသဘျ့းမ့ၢ်တအိၣ်ဘၣ်ဒီး အီၣ်တန့ၢ်ဘၣ်. ကယဲၢ်တၢ်လၢအဒံးတအိၣ် အသဒံၣ်တအိၣ်လၢပီၣ်လဲၣ်ပူၤ လၢထံကျိတဖၣ်အပူၤ လၢတၢ်လဲၤလၢထံကျါခဲလၢာ်အကျါ, တၢ်သးဘၣ်, တၢ်သးလၢအအိၣ်လၢထံကျါခဲလၢာ်အကျါန့ၣ် မ့ၢ်တၢ်သးဘၣ်လၢသုဂီၢ်လီၤ. တဒိးန့ၣ် သဘျ့တအိၣ်ယံၤဘၣ်နီၤ, အတနီၤအီၣ်ဝံၣ်ဒီးတဲ သဘျ့ဖးဒိၣ်, သဘျ့ဒိၣ်တလၢဒီး အဝဲန့ၣ်အီၣ်ဝံၣ်တလၢတဲက့ၤတၢ် တၢ်တကျါအံၤ ပှၤတဲလၢ အဝံၣ်နၤ, ဝံၣ်ယၤ, ဝံၣ်ဘၣ်သ့, ညါပနီၢ်ဆံးခါ ပထံၣ်ဘီ တဒီခိၣ်နိန့ၣ် ပှၤ တၢ်ဂၤတလိၣ်နီတမံၤလဲၣ်, တဒီခိၣ်နိမ့ၢ်အိၣ်န့ၣ်ကဲလဲၣ်, ဝံၣ်လံ, မ့ၢ်ဒီးတဒီခိၣ်နိန့ၣ် နၢမူဆၢ ဝံၣ်သိ တဲမးတဘၣ်လၢၤဘၣ်, သနာ်က့လံာ်စီဆှံတဲ တၢ်န့ၣ်န့ၣ်ဘၣ်နီၤ, မ့ၢ်တၢ်သးဘၣ်အၢ တၢ်သ့ၣ်တဖၣ်အံၤ ကဲ ကကဲလၢတၢ်ဘၣ်သုအဂီၢ်လီၤ. သုတအီၣ်ညၣ်တဂ့ၤ, သုဘၣ်သးဘၣ်အၢအစိၣ်လီၤ. နီၢ်ကီၢ်ဖီမးတန့ၢ်ဘၣ်, ကယဲၢ်ပှၤလၢ အဒံးတအိၣ်, ကယဲၢ်တၢ်လၢအဒံးတအိၣ် အတဒံတအိၣ်လၢထံကျါတမံၤလၢ်လၢ်န့ၣ် မ့ၢ်တၢ်သးဘၣ်အၢလၢသုဂီၢ်လီၤ. တၢ်တကျါ seafood လၢတၢ်တကျါဒီးအီၣ်န့ၢ်ဘၣ်, သနာ်က့သ့ၣ်ဒီး အဝဲတနီၤ အီၣ်တန့ၢ်ဘၣ်န့ၣ်သ့ၣ်ညါလံ, အီၣ်ဘၣ် post လီၤဘၣ်ဒီး ဒိလီၤ post လီၤဘၣ်ဒီး အပှၤ okay ကဲ အဃိန့ၣ် တၢ်လၢအကဆှီအိၣ်မး, တၢ်လၢတကဆှီဘၣ်အိၣ်, ကယဲၢ်ဆၣ်ဖိကီၢ်ဖိအကဆှီန့ၣ် နွံဒု, လၢဆၣ်ဖိကီၢ်ဖိတကဆှီဘၣ်န့ၣ် ခံဒု, တၢ်နီၤဖးန့ၣ်အိၣ် လၢကစၢ်ယွၤတစိၤဘၣ်တစိၤန့ၣ် ကဲ အလီၢ်ခံကတၢၢ်န့ၣ် ပကဖးဝဲဒၣ်ပှၤတဂၤအဂ့ၢ်, တၢ်ကလုၢ်လီၤဘၣ်အီၤ စီၤပ့းတရူးဧၢ, ဂဲၤဆၢထၢၣ်မၤသံတၢ်ဒီးအီၣ်တၢ်တက့ၢ်. စီၤပ့းတရူးထံၣ်တၢ်မး, ဂဲၤဆၢထၢၣ်လၢအီၣ်တၢ်, စီၤပ့းတရူးစံးဝဲဒၣ် ကစၢ်ဧၢ, မ်သုမၤသံန့ၣ်တဂ့ၤ, အဂ့ၢ်ဒ်အံၤ, တၢ်တကဆှီဘၣ်, တၢ်တကဆှီဘၣ်န့ၣ် ယတအီၣ်ဘၣ်နီတစုဘၣ်. နမၢယအီၣ်တၢ်တခါကစၢ်, ယတအီၣ်နီတဘျီတၢ်ကျါ, တၢ်ကိးနၤ, ပှဲၤထီၣ်ခံဘျီဘျီ တၢ်တခါန့ၣ် ပှၤသူဝဲဆူၣ်မး, တၢ်လၢယွၤမၤကဆှီန့ၣ် သုတပာ်လၢတၢ်တစီတဆံးဘၣ်တဂ့ၤ. အီၣ်ဘၣ်ထုးလၢအခီပညီနၤ, ယွၤမၤကဆှီလၢာ်လံဧါတၢ်တကျါအံၤ, ယွၤမၤကဆှီလၢာ်လံန့ၣ် နတဘၣ်ဆဲးသးယါသးဒီးတၢ်တကဆှီဘၣ်, ပှၤတဲလီၤကန့ၣ်ဒီး, တၢ်အီၣ်န့ၣ်ကဆှီလၢာ်လံ. မ့ၢ်အမ့ၢ်တၢ်အီၣ်ဧါ, မ့ၢ်အတဲဘၣ်ဃးတၢ်အီၣ်ဧါ, မ့ၢ်တဲဘၣ်ဃးတၢ်ဂ့ၢ်အဂၤဃီဧါ, ပကဆဲးဖးလီၤ. ဖဲအံၤန့ၣ် ယွၤတဲအံၤနၤ တၢ်န့ၣ် မ့ၢ်ဟံးန့ၢ်ဖဲတဆၢဒုတၢ်ကွၢ်စၢ်ယဲန့ၣ်, မ့ၢ်ကြီသ့ယဲ, နီၢ်က့ပကဆဲးဖးလီၤ. တၢ်လၢယွၤမၤကဆှီန့ၣ် သုတပာ်လၢတၢ်တကဆှီတဂ့ၤ. ဒ်တၢ်မၤအသးသၢစု, တၢ်ကိးသၢဘျီနၤ, တုၤတၢ်ထံၣ်လၢညါခီလၢအထံၣ်ဝဲဒီးတၢ်မၤအသးဒ်လဲၣ်ဒ်လဲၣ်န့ၣ် စီၤပ့းတရူးအသးဒ့ဒီးအဖိမုၣ်ဒီး တၢ်ကိးတၢတဂီၤ ခံတဂီၤ သၢတဂီၤ အဲၣ်ဒိး ယတအီၣ်ဘၣ် တအီၣ်နီတဘျီတၢ်တကျါအံၤ, ပှၤယူဒၤဖိ လုၢ်လၢ်အိၣ်တအီၣ်နီတဘျီဒီး, မ့ၢ်ပအီၣ်မးဒ်ဒီး ခီပညီညါကလဲၣ်. ကစၢ်ယွၤတဲဝဲလၢမၤကဆှီလံ, ဒီးကလဲၣ်. ကဲ ဖဲန့ၣ်ဒုး စီၤပ့းတရူးန့ၣ် ဆိကမိၣ်ဘၣ်ဃးအတၢ်မံမီၢ်အတၢ်ထံၣ်တခါအံၤအဂ့ၢ်န့ၣ်, ဆိကမိၣ်ဆိကမိၣ်ကဲတၢ်မနုၤမၤသးလဲၣ်. ဒီးတၢ်သ့ၣ်ညါခီလၢအထံၣ်ဝဲလၢတၢ်မၤသးဒ်လဲၣ်န့ၣ် စီၤပ့းတရူးသးဒ့ဒီးအဖိမုၣ်ဒီး ကွၢ်ကွၢ် ပှၤလၢစီၤကန့လံၤမၢလီၤတဖၣ်န့ၣ်, ဖဲန့ၣ်ပှၤဟဲန့ၣ် ပှၤလၢစီၤကန့လံၤမၢလီၤ ပှၤတဂၤလၢ စီၤကန့လံၤ မၢလီၤပှၤအိၣ်တဖှဲး, ဃုစီၤၡံမိၣ်အဟံၣ်, တၢ်န့ၣ်စီၤကနံလံမၢန့ၣ် တၢ်န့ၣ်စီၤကနံလံန့ၣ် တၢ်ဒုးထံၣ်အီၤတခါယံၤမး, လဲၤဃုပှၤတဂၤန့ၣ် အမံၤလၢစီၤၡံမိၣ် ဒီးအဟံၣ်, ဒီးဆၢထၢၣ်လၢပဲတြီအခီၣ်ထံး, ဒီးကိးပသူထီၣ်ဒီးစံးဝဲဒၣ်, စီၤၡံမိၣ်ကိးဝဲမံၤလၢအသီလၢစီၤပ့းတရူးန့ၣ်အိၣ်တမှံၤဖဲအံၤဧါ. ပှၤတကျါန့ၣ် စီၤကနံလံသ့ၣ်စီၤပ့းတရူးတထံၣ်မနီၤဘျီ, တၢ်က့တၢ်တဲအီၤတၢ်ဒုးထံၣ်အီၤ အဃိန့ၣ် ဒီးအဝဲမၢလီၤအပျၢ်န့ၣ်, ပှၤတဂၤန့ၣ် မတၤလဲၣ် စီၤၡံမိၣ်ကိးဝဲမံၤလၢစီၤပ့းတရူးန့ၣ်အိၣ်ဖဲအံၤဧါ, အဝဲလဲၤတၢ်ဒ့ၣ်စၢၤထဲလဲၣ်ဒုးတသ့ၣ်ညါဘၣ်, လဲၤဃုဝဲဒၣ်, ဃုဝဲနၤ, အခါန့ၣ်ဒီးဖဲ ပှၤလဲၤဃုအီၤလဲၤတုၤအခါန့ၣ် ဖဲစီၤပ့းတရူးန့ၣ်ဆိကမိၣ်ဝဲဒၣ် အတၢ်မံမီၢ်တခါန့ၣ် အခီပညီဘၣ်ဖၢလီၤ. စီၤပ့းကမူးဆိကမိၣ်တၢ်ထံၣ်လၢညါခီ အဖၢမုၢ်ဒီးသူဝဲဒၣ်ကတိၤမ့ၢ် ဆိကမိၣ် ဒီးတၢ်တကျါအံၤတကဆှီဘၣ်ဒီး ပှၤမၢယအီၣ်, ယွၤတဲလၢအကဆှီ, ဒီးမ့ၢ်မနုၤလဲၣ်, သးဒ့စံးဘၣ်အီၤကွၢ်ကွၢ် နဃု ပှၤဃုနၤသၢဂၤလီၤ. လၢန့ၣ်ဟီသး, သးစီဆှံဟီထီၣ်ဘၣ်စီၤပ့းတရူးအသးဒီး ပှၤဃုနၤသၢဂၤ, လၢန့ၣ်ဟီစီၤကနံလံ တၢ်တဲအီၤက့ၤ, သးစီဆှံတဲအီၤက့ၤ, လဲၤဃုပှၤတဂၤအိၣ်ဖဲန့ၣ် လၢပှၤတဂၤဟံၣ်န့ၣ် တဲအီၤက့ၤ, ကဲ, ဂဲၤဆၢထၢၣ်ယူာ်ဃီၤတက့ၢ်, ကဲလဲၤလီၤ. သုတသးဒ့ဒီဘၣ်ဒီးလဲၤဒီးအီၤတက့ၢ်, အဂ့ၢ်ဒ်အံၤ, ယမၢလီၤအီၤလီၤ. ဖဲန့ၣ်သးစီဆှံတဲအီၤဒၣ်, သးဒ့ဒီတၢ်နီတမံၤတဂ့ၤ. ပှၤဟဲသၢဂၤ ပှၤဟဲကိးနၤသၢဂၤ ယမၢလီၤလီၤ. သးစီဆှံမၢလီၤလီၤ. စီၤပ့းတရူးယူာ်လီၤဆူပှၤတဖၣ်န့ၣ်အအိၣ်ဒီးစံးဝဲဒၣ်, ကွၢ်ကွၢ်, ပှၤလၢသုဃုအီၤတဖၣ်န့ၣ်မ့ၢ်ယၤလီၤ. သုဟဲလၢမနုၤအဂ့ၢ်လဲၣ်. သုဃုန့ၢ်ယၤလီၤ. သုဟဲတၢ်ဂ့ၢ်မနုၤလဲၣ်. မုၢ်ဆ့ၣ်မုၢ်ဂီၤတၢ်ကတိၤဒုး ကဲ, စးလံနၤဖဲ, စံးဝဲဒၣ်ပှၤအတီအလိၤလၢအပျံၤယွၤ, ပှၤယူဒၤဖိအုၣ်အသးလၢအဂီၢ်ဒီကလုာ်ညါ, ပှၤသုးဖိ 100 အခိၣ်, ခဲန့ၣ်သးစီဆှံန့ၣ် လဲၤထီၣ်ဘၣ်လၢပှၤသုးဖိ 100 အခိၣ်, ရိမ့ၤသုးခိၣ်မးနီၤ, ရိမ့ၤသုးခိၣ် စီၤကနံလံန့ၣ်, စီၤကနံလံတဂၤန့ၣ် ကလူးစီဆှံတဂၤသိၣ်လိအီၤ, မူခိၣ်ကလူးတဂၤတဲအီၤပှၤ, ဒ်သိးအကကိးက့ၤနၤဆူအဟံၣ်, စီၤကနံလံ မၢဖဲကိးနၤလၢအဟံၣ်, ဒီးကနၢ်ဟူတၢ်ကတိၤတဖၣ်လၢနၤလီၤ. အဲၣ်ဒိးနၢ်ဟူတၢ်ကတိၤလၢနအိၣ်, အမၢလီၤပှၤလၢပကဟဲကိးနၤ, ဘၣ်လၢပိာ်ပခံ, မ့ၢ်တဲတၢ်ကတိၤန့ၣ်, မၤသ့နီၤ, မၢပှၤတဖၣ်န့ၣ်ဟဲနုာ်ဒီးတူၢ်လိာ်အီၤလီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် လဲၤဂဲၤဆၢထၢၣ်ဒီးလဲၤဒီးအီၤ, ဒီးဒီပုၢ်ဝဲၢ်လၢယၤဖိတနီၤလဲၤဃုာ်တၢ်ဒီးအီၤလီၤ. ကဲလဲၤလံ, လဲၤလၢစီၤကနံလံဟံၣ်လံနီၤ. မုၢ်ဆ့ၣ်ထီၣ်တနံၤန့ၣ် အဝဲသ့ၣ်တဖၣ်လဲၤနုာ်လၢကဲစၤရံအပူၤလီၤ. စီၤကနံလံဒုးအိၣ်ဖှိၣ်ရိဖှိၣ်အဘူးအတံၢ်ဒီးအတံၤသကိးဒီး လၢအရ့လိာ်သးဒီးအီၤတဖၣ်, ဒီးကွၢ်လၢ်ပှၤတဖၣ်န့ၣ်အကျဲလီၤ. အဝဲန့ၣ်ကဲ, ဆှၢလီၤဝံၤဘျီန့ၣ် စူးဖှိၣ်ရိဖှိၣ် အဘူးအတံၢ် ပှၤလၢသ့ၣ်ညါသ့ၣ်ဂီၤသမူသကိးသ့ၣ်တဖၣ် ခိးကွၢ်အီၤတဖၣ်န့ၣ် ကဲ စီၤပ့းတရူးကဟဲ, ပှၤတဂၤကဟဲ စီၤၡံမိၣ်ပ့းတရူးတဂၤန့ၣ် ကဟဲ, ကိးခိးကွၢ်လၢ်လီၤ, ကတဲမနုၤလဲၣ်. ကဲ, တၢ်မၤသးလၢစီၤပ့းတရူးလဲၤနုာ်အဖၢမုၢ်ဒီး စီၤကနံလံဟဲသဂၢၢ်အီၤဒီး တီၤလီၤကဘျံးကဒီးလၢအခီၣ်ထံးဒီးဘါထီၣ်အီၤလီၤ, ဘါတၢ်လီၤ. အဝဲန့ၣ်ဘါတၢ်ဒုးတၢ် ပှၤသူခိၣ်ဖိအလုၢ်အလၢ်ဒုး ယူးယီၣ်ပာ်ကဲတၢ်န့ၣ် ဘါလီၤတၢ်ဒ်န့ၣ်လီၤ. ကဲ စီၤပ့းတရူးကမၤအံၤလီၤ ပှၤဘါလီၤလံ. စီၤပ့းတရူးဂဲၤဆၢထၢၣ်အီၤဒီးစံးဝဲဒၣ် ဂဲၤဆၢထၢၣ်တက့ၢ်, ယဲဒၣ်အံၤယမ့ၢ်ပှၤကညီစ့ၢ်ကီးလီၤ. ကတိၤလိာ်အသးဖၢမုၢ်ဒီးလဲၤနုာ်ဝဲဒီးထံၣ်န့ၢ်ပှၤအိၣ်ဖှိၣ်ရိဖှိၣ်ဖဲန့ၣ်အါဂၤလီၤ. ကဲထံၣ်လံဖဲအံၤနီၤ, ဖဲန့ၣ်အခါန့ၣ် စီၤပ့းတရူးအတၢ်မံမီၢ်အခီပညီအနၢ်တပၢၢ်ဒံးဘၣ်, တၢ်ထံၣ်တၢ်အခါအံၤနၢ်တပၢၢ်ဒံးဘၣ်နီၤ. ဒီးအဝဲဒၣ်စံးဘၣ်ပှၤတဖၣ်န့ၣ် သုသ့ၣ်ညါလၢပှၤယူဒၤဖိရ့လိာ်သး, ဒီးအဝဲဒၣ်စံးဘၣ်ပှၤတဖၣ်န့ၣ်, စီၤပ့းတရူးတဲဒၣ်လံတဘျီညါ, သုသ့ၣ်ညါလၢပှၤယူဒၤဖိရ့လိာ်သးဒီးပှၤကလုာ်အဂၤမ့ၢ်ဂ့ၤ, လဲၤနုာ်ဝဲဆူအအိၣ်မ့ၢ်ဂ့ၤ, တဂ့ၤဘၣ်ဘၣ်လီၤ. သုသ့ၣ်ညါ, ပှၤယူဒၤဖိဒီးပှၤန့ၣ် ပှၤတရ့လိာ်ဘၣ်န့ၣ် သုသ့ၣ်ညါ. ဘၣ်ဆၣ်ဒီးဖဲန့ၣ် ယွၤဒုးနဲၣ်ယၤလၢ ယတဂ့ၤကိးဘၣ်ပှၤကညီလၢတၢ်စီတဆှံဘၣ်, ဒီးတၢ်တကဆှီဘၣ်နီတဂၤဘၣ်. အဃိလၢညါဒုးတၢ်ဒူၣ်တၢ်ဆၢဒုးအိၣ်မး, ဆၢကတီၢ်ခါဒုးတၢ်ဒူၣ်တၢ်ဆၢတအိၣ်လၢၤဘၣ်. တၢ်မံမီၢ်ဝဲန့ၣ် ယမၤကဆှီလံ ခီဝဲန့ၣ် တမ့ၢ်တဲတၢ်အီၣ်တၢ်အီဘၣ်, အတဲလၢ တၢ်ဒူၣ်တၢ်ဆၢလၢပှၤကညီပာ်ဝဲဒၣ်ဒူၣ်ဆၢဘၢၣ်စၢၤန့ၣ် တၢ်ဒူၣ်တၢ်ဆၢကျါန့ၣ် တအိၣ်လၢၤဘၣ်. ပာ်ဝဲတပာ်ဝဲလၢၤဘၣ်. နၢ်ပၢၢ်ဝဲဒ်န့ၣ်ဒီး အဃိန့ၣ် တၢ်တကဆှီဘၣ်. သုနီၢ်ခိမ့ၢ်ယွၤတၢ်ချံဘၣ်ဃးဒီးသးစီဆှံတအိၣ်လၢသုပူၤလၢ သုန့ၢ်လၢယွၤ ဒီးသုမ့ၢ်သုတၢ်ဒၣ်ဝဲဘၣ်န့ၣ် သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ တၢ်ပှ့ၤသုလၢအပှ့ၤလီၤ. မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. အဃိန့ၣ် တၢ်တူၢ်လိာ်တၢ်လၢအဂ့ၤ, တ တၢ်တူၢ်လိာ်တၢ်လၢအဂ့ၤ, တၢ်သိၣ်တၢ်သီလၢအဂ့ၤ, တၢ်အီၣ်တၢ်အီလၢအဂ့ၤ န့ၣ်မ့ၢ်ဒၣ်တၢ်ဘၣ်ကစၢ်ယွၤအသး, ပမ့ၢ်တတူၢ်လိာ်တၢ်သိၣ်တၢ်သီလၢအဂ့ၤဘၣ်, ပအီၣ်တၢ်လၢတမ့ၢ်တၢ်အဂ့ၤဘၣ်သ့ၣ်တဖၣ်န့ၣ် ပကဲတၢ်သးဘၣ်အၢလၢကစၢ်ယွၤ. အဃိန့ၣ် ပိာ်မုၣ်နၢၤဖိလၢအ control တၢ်လၢပှၤကမၤတၢ်သးဘၣ်အၢအဂီၢ်န့ၣ် အဝဲသ့ၣ်ဝဲမၤဝဲဒ်န့ၣ်မး. အဂ့ၢ်ဒ်အံၤ, ယွၤခဲလၢာ်မ့ၣ်အူအပူၤ, ဒီးအလ့ကဟၣ်ဒီးကမၤသးဒ်ကလံၤသဝံးအသိး, ဒ်သိးအကလၢာ်အသးထီၣ်လၢအသးကဲၤထီၣ်အပူၤ, ဒီးအတၢ်သိၣ်ဃီၣ်လၢမ့ၣ်လၢ်အပူၤလီၤ. မူခိၣ်တနံၤဒီး ကစၢ်ယွၤအသးကလၢာ်, ကစၢ်ယွၤကသိၣ်ဃီၣ်တၢ်လၢမ့ၣ်အူ, ယွၤကလူးကွီၢ်တၢ်ဖံးတၢ်ညၣ်ခဲလၢာ်လၢမ့ၣ်အူ, ဒီးလၢအနးတဘ့ၣ်န့ၣ် ပှၤလၢအဘၣ်တၢ်မၤသံအီၤလၢယွၤန့ၣ် ကအိၣ်အါဂၤလီၤ. သံဒီဒူၣ်နၤ, ပှၤလၢ ဒိးန့ၢ်ဘၣ်တၢ်လံၣ်တၢ်လီတူၢ်လိာ်ဝဲဒၣ်အီမူၤသးမူၤဖျ့ဒီး တၢ်ဒူတၢ်ဃိၤအစပံးထံ တၢ်မၤဂုၢ်မၤခွါသ့ၣ်တဖၣ်န့ၣ် မူၤဖျ့နီၢ်သူၣ်နီၢ်သးလၢၤဘၣ်, ဘၣ်တၢ်လံၣ်န့ၣ် သံဒီဒူၣ်. ပှၤလၢအမၤစီဆှံအသးဒီးမၤကဆှီအသးလၢတၢ်သးလီၢ်ပူၤန့ၣ် အိၣ်ဝဲလၢပှၤတဂၤဘၣ်တဂၤအသးကံၢ်ပူၤ, ဒီးဝဲဒၣ်အီၣ်ထိးညၣ် တၢ်သးဘၣ်အၢ ယုၢ်သူၣ်တဖၣ်န့ၣ် ကဟးဂီၤတပူၤဃီလီၤ. ပှၤလၢအတူၢ်လိာ်ဝဲဒၣ်တၢ်, ပှၤလၢအတူၢ်လိာ်ဝဲဒၣ် တၢ်သိၣ်တၢ်သီကမၣ်မ့ၢ်ဂ့ၤ, မၤဘၣ်အၢနီၢ်ခိသ့ၣ်တဖၣ်မ့ၢ်ဂ့ၤ, ဟးဂီၤ, ကဟးဂီၤလီၤ. သုမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်ဝဲဆိးဝဲလၢသုတသ့ၣ်ညါဘၣ်. ပှၤတဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. ယွၤအတၢ်လုၢ်ဟံၣ်န့ၣ်မ့ၢ်တၢ်စီဆှံ သုမ့ၢ်အဝဲန့ၣ်လီၤ. အဃိန့ၣ် ပနီၢ်ခိမ့ၢ်ယွၤအတၢ်လုၢ်ဟံၣ် ပဘၣ်မၤစီဆှံ, အဃိန့ၣ် တူၢ်လိာ် တၢ်သိၣ်တၢ်သီလၢအဂ့ၤဝါ, ဒီးတၢ်အီၣ်တၢ်အီလၢအဂ့ၤဝါန့ၣ်အီၣ်, ဒီးယထံၣ်မူခိၣ်အသီ ဟီၣ်ခိၣ်အသီ, ဒီးအဂ့ၢ်ဒ်အံၤ, မူခိၣ်လၢအခီၣ်ထံး, ဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လံ, ပီၣ်လဲၣ်တအိၣ်လၢၤဘၣ်. အဃိန့ၣ် 27 န့ၣ် တၢ်တကဆှီဘၣ် တၢ်လၢအမၤတၢ်သးဘၣ်အၢ တၢ်ကတိၤကဘျံးကဘျၣ်န့ၣ် တလဲၤနုာ်ဘၣ်ဝဲနီတမံၤဘၣ်. ကလဲၤနုာ်ထဲပှၤလၢအမံၤကွဲးအသးလၢ သိဖိအလံာ်မူပူၤန့ၣ်လီၤ.